လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤမ့ၢ်ပှၤစီဆှံ. 3 မိၤၡ့အဆၢဒိၣ် 19 အဆၢဖိ 1 တုၤလၢ 2, ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ကတိၤတၢ်ဒီးပှၤအံၣ်စရ့လးဖိအတၢ်အိၣ်ဖှိၣ်ခဲလၢာ်, ဒီးစံးဘၣ်အီၤ, သုဘၣ်ကဲထီၣ်ပှၤစီဆှံလီၤ. အဂ့ၢ်ဒ်အံၤ, တၢ်လၢယၤယွၤသုကစၢ်အံၤ ယမ့ၢ်စီဆှံလီၤ. 3 မိၤၡ့အဆၢဒိၣ် 20 အဆၢဖိ 26, ဒီးသုကစီဆှံလၢယဂီၢ်လီၤ. အဂ့ၢ်ဒ်အံၤ, တၢ်လၢယၤယွၤအံၤ ယမ့ၢ်စီဆှံ, ဒီးယမၤလီၤဖးသုဒီးပှၤကလုာ်တဖၣ်ဒ်သိးသုကမ့ၢ်ယတၢ်လီၤ. 1 ၡမူၤအ့လးအဆၢဒိၣ် 2 အဆၢဖိ 2, တၢ်စီဆှံဒ်ယွၤအသိးတအိၣ်ဘၣ်. အဂ့ၢ်ဒ်အံၤ, လၢနၤအမဲာ်ညါန့ၣ်တၢ်တအိၣ်ဘၣ်, ဒီးလၢၢ်ဒ်ပကစၢ်အသိးန့ၣ်တအိၣ်ဘၣ်. ဝံယၡါယၤအဆၢဒိၣ် 6 အဆၢဖိ 3, ဒီးအဝဲတဂၤအံၤ ကိးဝဲဆူအဝဲတဂၤန့ၣ်ဒီးစံးဝဲဒၣ်, စီဆှံ, စီဆှံ, စီဆှံမ့ၢ်တၢ်သုးမုၢ်ဂီၢ်မုၢ်အယွၤ, ဟီၣ်ခိၣ်ဒီဘ့ၣ်ညါပှဲၤဝဲဒီးအလၤကပီၤလီၤ. 3 မိၤၡ့အဆၢဒိၣ် 11 အဆၢဖိ 44, အဂ့ၢ်ဒ်အံၤ, ယမ့ၢ်ယွၤသုကစၢ်လီၤ. သုဘၣ်မၤစီဆှံသုသး, ဒီးကဲထီၣ်ပှၤစီဆှံလီၤ. အဂ့ၢ်ဒ်အံၤ, ယမ့ၢ်တၢ်စီဆှံလီၤ. ဒီးသုတမၤတကဆှီဘၣ်သုသးဒီးတၢ်စွါလၢအစွါလၢဟီၣ်ခိၣ်ချၢနီတမံၤတဂ့ၤ. 3 မိၤၡ့အဆၢဒိၣ် 11 အဆၢဖိ 45, အဂ့ၢ်ဒ်အံၤ, ယမ့ၢ်ယွၤလၢအဒုးဟဲထီၣ်သုလၢကီၢ်အဲၤကူပတူးအပူၤ, ဒ်သိးယကကဲထီၣ်သုကစၢ်လီၤ. ဒီးသုဘၣ်စီဆှံလီၤ. အဂ့ၢ်ဒ်အံၤ, ယစီဆှံလီၤ. 1 ယိၤဟၣ်သိၣ်တၢ်အဆၢဒိၣ် 3 အဆၢဖိ 3, ဒီးကယဲၢ်ပှၤလၢအအိၣ်ဒီးတၢ်မုၢ်လၢ်အံၤလၢအပူၤတဂၤလၢ်လၢ်န့ၣ် မၤစီဆှံထီၣ်အသး, ဒ်အဝဲဒၣ်စီဆှံအသိးန့ၣ်လီၤ. 1 ပ့းတရူးအဆၢဒိၣ် 1 အဆၢဖိ 16, အဂ့ၢ်ဒ်အံၤ, တၢ်ကွဲးအသး, ကဲထီၣ်ပှၤစီဆှံတက့ၢ်. အဂ့ၢ်ဒ်အံၤ, ယမ့ၢ်ပှၤစီဆှံလီၤ. ဝံယၡါယၤအဆၢဒိၣ် 57 အဆၢဖိ 15, အဂ့ၢ်ဒ်အံၤ, ပှၤလၢအထီၣ်ထီ, ဒီးအိၣ်ဝဲထီၣ်ထီ, လၢအအိၣ်ဝဲဆိးဝဲလၢတၢ်အထူအယိာ်ပူၤ, ဒီးအမံၤမ့ၢ်တၢ်စီဆှံတဂၤစံးဝဲဒ်အံၤ, ယအိၣ်ယဆိးလၢတၢ်ထီၣ်ထီ, လၢတၢ်စီဆှံအလီၢ်, ဒီးယအိၣ်စ့ၢ်ကီးလၢပှၤအသူၣ်ကၢ်အသးလီၤဒီးပှၤဆီၣ်လီၤအသးအသိး, ဒ်သိးယကမၤမူထီၣ်ပှၤဆီၣ်လီၤအသးတဖၣ်အသး ဒ်သိးယကမၤမူထီၣ်ပှၤလၢအသူၣ်ကၢ်အသးလီၤတဖၣ်အသးလီၤ. တၢ်လီၣ်ဖျါအဆၢဒိၣ် 4 အဆၢဖိ 8, ဒီးတၢ်အသးလွံၢ်ဒုန့ၣ် အိၣ်ဒီးအဒံးဆ့တဒုဃုဘ့ၣ်, တဒုဃုဘ့ၣ်, ဒီးလၢခိဝါတရံး, ဒီးလၢအပူၤလၢပှဲၤဝဲဒီးအမဲာ်သၣ်တိၢ်လီၤ. ဒီးလၢမုၢ်ဆါမ့ၢ်ဂ့ၤ, လၢမုၢ်နၤမ့ၢ်ဂ့ၤ, တဆိတ့ၢ်ဘၣ်, ဒီးစံးဝဲဒၣ်, ယွၤလၢအသ့တၢ်လၢာ်, လၢအအိၣ်တ့ၢ်လံ, ဒီးလၢအအိၣ်ဝဲ, ဒီးလၢအကဟဲတဂၤန့ၣ်, စီဆှံဝဲ, စီဆှံဝဲ, စီဆှံဝဲလီၤ. စံးထီၣ်ပတြၢၤ 99 အဆၢဖိ 5, ပာ်ထီၣ်ထီယွၤပကစၢ်, ဒီးဘူၣ်ထီၣ်ဘါထီၣ်ဖဲအခီၣ်ယီၢ်လီၢ်န့ၣ်တက့ၢ်. အဝဲဒၣ်န့ၣ်စီဆှံဝဲလီၤ. ဝံယၡါယၤအဆၢဒိၣ် 40 အဆၢဖိ 25, ဒီးသုကဒိလီၤယၤဒီးမတၤတဂၤလဲၣ်, ဒီးယကဒ်သိးဒီးမတၤတဂၤလဲၣ်. တၢ်စီဆှံတဂၤစံးဝဲဒၣ်, မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.